ตื่นแต่เช้าเพื่อเกลาจิตเป็นนิจสิน แสวงธรรมพระสัมมาเป็นอาจีน ชำระล้างซึ่งมลทินออกจากใจ ขอนอบน้อมแด่พระรัตนตรัย อันมีพระพุทธ พระธรรม พระสงฆ์เป็นที่เคารพสูงสุด ขอถวายความเคารพพระเถรานุเถระ ครูบาอาจารย์เจ้าทุกรูปทุกองค์ แล้วก็เจริญปอน คณะศรัทธาสาธุชนคนดีตังหลาย ตี้ฟังวิทยุทุกคลื่นทุกสถานี รายการเสียงธรรมจากวัดจันทร์ ภาคภาษาปากะยอ ซึ่งจะออกอากาศ เข้าสู่ระบบของคลื่นสีขาว เพื่อชาวประชาทุกวันเสาร์ เวลา 5 โมงถึง 6 โมงเช้า ของวันเสาร์ เช้าวันเสาร์นี้ก็ได้มาพบมาปะกันอีกครั้งหนึ่ง ในเช้าวันที่ 10 เดือนกรกฎาคม พุทธศักราช 2564 ซึ่งมีสถานีต่างๆ ได้มาเชื่อมสัญญาณ โดยมีท่านอาจารย์พระครูอภิวัฒนวิกรม ท่านอาจารย์บรรยงวัดปากตังเจริญ เป็นเกล้าเป็นประธาน ท่านอาจารย์พระครูวิศววรกิจโจวัดฝายหิน ได้เล็งสัญญาณ เปิดออกสู่เฟซบุ๊กไลฟ์ ในเฟซบุ๊กของท่านอาจารย์พระครูวิศวัตรวรกิจโจ แล้วก็สถานีวิทยุวัดฝายหิน FM 104.50 เมกะเฮิรตซ์ แล้วก็มีสถานีต่างๆ มีสถานีวิทยุบ้านทุ่งเรดิโอ FM 89.50 สันป่าตอง เชียงใหม่ สถานีวิทยุคลื่นธรรมะชุมชนวัดห้วยตองสักนะ 98.75 เมกะเฮิรตซ์ อำเภอจอมทอง จังหวัดเชียงใหม่ สถานีวิทยุเวียงป่าเป้าเรดิโอ 90.0 เวียงป่าเป้า จังหวัดเชียงราย สถานีวิทยุอำเภอฝาง FM 100.25 สถานีวิทยุเสียงธรรมวัดจาก ก็เรียกว่ามนต์เสียงธรรม มนต์เสียงธรรมวัดบุพาราม อำเภอแม่แจ่ม FM 106.25 สถานีวิทยุชุมชนคนเมืองลี้ อำเภอลี้ จังหวัดลำพูน FM 103.75 สถานีวิทยุชุมชนคนนาน้อย อำเภอนาน้อย จังหวัดน่าน สถานีวิทยุบ้านทุ่งเรดิโอ อำเภอเวียงสา จังหวัดน่าน สถานีวิทยุเสียงสายเรดิโอ อำเภอท่าวังผา จังหวัดน่าน สถานีวิทยุคนเหนือเขื่อน อันนี้อำเภอฮอดนะ FM 90.75 สถานีวิทยุชุมชนคนต้นน้ำ FM 104.50 เมกะเฮิรตซ์ อันนี้แม่เจดีย์ อำเภอเวียงป่าเป้า จังหวัดเชียงราย สถานีวิทยุดิน คนดินถิ่น คนดินถิ่นล้านนา แดนดินถิ่นล้านนา FM 103.50 เมกะเฮิรตซ์ สันป่าตอง สถานีวิทยุล้านนาเรดิโอ นะ อันนี้อยู่อำเภอสบปราบ จังหวัดลำปาง FM 95.75 สถานีวิทยุคลื่นพระพุทธศาสนาเพื่อการศึกษาและวัฒนธรรม วัดฝายหิน FM 104.50 เมกะเฮิรตซ์ สถานีวิทยุต่างๆ หลายคลื่นหลายสถานี ที่อาจจะบ่ได้เอ่ยบ่ได้กล่าวมาในที่นี้ เพราะฉะนั้นในเช้าวันนี้ก็ขอเข้าสู่รายการเป็นลำดับต่อไป ဆၢတၢ်အိၣ်မုာ်တၢ်အိၣ်ခုၣ် တၢ်ဘၣ်မုာ်သးဖှံ တၢ်အိၣ်ဆူၣ်အိၣ်ချ့တုၤလၢပုၢ်ဝဲၢ်မုၢ်ဂၢ်ဖါတံၢ်ဖံဖု လၢလာ်လၢထး လၢအဘူးလၢအယံၤ ကိးလၢဂၤကိးလၢတီၢ် တၢ်ဆၢကတီၢ်လၢမုၢ်ဂီၤခီတၢ်တဂီၤညါအံၤ မုၢ်ဆါတနံၤညါအံၤ ဟဲတိၢ်နီၣ်လီၤစးထီၣ်လံ လၢဂီၤနီၢ်ခုၣ် မုၢ် 6 နံၤ တၢ်ဆၢကတီၢ် 8 နၣ်ရံၣ်တုၤလၢ 6 နၣ်ရံၣ် ကိးလၢမုၢ်နွံ တၢ်ဆၢကတီၢ်လၢတၢ်အိၣ်တၢ်ဆိးလၢပအိၣ်ပဆိး လၢတၢ်လီၢ်တၢ်ကျဲတတီၤဒီးတတီၤတတီၤန့ၣ် တၢ်ဟူးတၢ်ဂဲၤပမ့ၢ်ကွၢ်လၢတၢ်ခိၣ်တၢ်ဃၢၤဒီး အကဲတၢ်ခုၣ်ထီၣ်လၢ အမုာ်ဆူၣ်မုာ်ဆါအိၣ် အတမုာ်ဆူၣ်မုာ်ဆါဘၣ်အိၣ်ကိးမံၤကိးကး လၢမုၢ်ဆါနံၤညါအံၤ ဟဲတဲစကံၢ်တဲစကီး တဲဆံညါနၢ်ပၢၢ် ဘၣ်ဃးလၢတၢ်အိၣ်တၢ်ဆိးတၢ်ဟူးတၢ်ဂဲၤ တၢ်ဆိမိၣ်တၢ်ဆိကမိၣ် တၢ်ဆိကမိၣ်ကယၤ လၢမုၢ်နံၤမုၢ်သီ 10 လံန့ၣ် တၢ်ဆၢကတီၢ်လဲၤဝဲဒၣ်ကိးမုၢ်နံၤ မုၢ်နံၤမုၢ်သီ 10 လါလၢပှၤကညီန့ၣ် အကထီၣ်လၢလါခူလံအံၤ လါခူထီၣ်တသီလံအံၤ လါဃီသံ ဟါလီၤခီ ဟါလီၤခီန့ၣ် လါသံ လါဃီသံ မ့ၢ်န့ၣ် လါခူထီၣ်ဝဲဒၣ်တသီလံ 2864 တခဲန့ၣ် တၢ်ဆၢကတီၢ် 8 နၣ်ရံၣ်အဘျဲၣ်လံ အါတီၤလၢ မူခိၣ်စူၤ လၢဃိာ်ခီၣ်ထံး လၢအဝဲနၤန့ၣ် ကၠိစီၤနၤ မုၢ်နၤန့ၣ် ကၠိဒ်ဒိၣ်ဆံး မ့ၢ်ကဒီးခဲဟဲတဂီၤနီၢ်ခုၣ်ဒီး ယီထီၣ် မ့ၢ်ကဒီး အုခံး ကၠူကၠူယီယီ တကၠိကၠူကၠိယီ တဲမူခိၣ်န့ၣ် အကၠူထီဘိန့ၣ် အကၠူတရၣ်ဘၣ် ကၠူတဒိၣ်ဘၣ် အါတီၤလၢ မၤဆံၣ်ထံတအိၣ်ဘၣ် ကအိၣ်တနီၤဒံး ဘၣ်တတီၤထံတအိၣ်နိတအိၣ် မူခိၣ်ကၠူကၠူထံတအိၣ်ဘၣ်န့ၣ် တၢ်ကၠူန့ၣ် ကၠူထံတအိၣ်ဘၣ်န့ၣ် တၢ်ဟးဆူၣ်အသးကိးမံၤကိးကး ဒ်သိးတၢ်အိၣ်တၢ်ဆိးန့ၣ်ဒ်န့ၣ် တၢ်အိၣ်တၢ်ဆိးလၢဒၢလၢလီၢ် လၢဇံၣ်လၢဃီလၢထံလၢကီၢ် အကဲလီၤတၢ်ဆိကမိၣ်တမံၤဘၣ် တၢ်အိၣ်တၢ်ဆိးအံၤ တၢ်အိၣ်ဝဲဒ်သိးတအိၣ်, တၢ်တအိၣ်ဒ်သိးအိၣ်, တၢ်အိၣ်ဒီးက့ၤန့ၣ် ဒ်သိးတၢ်အိၣ်ဒၢဒၢလၢလီၢ် တၢ်လၢဒၢလၢလီၢ်န့ၣ် အကဲတၢ်အလိၣ်ဒိၣ်လၢ အဘူးပှၤကတၢၢ်တုၤ ပကိး สถาบัน လၢ ครอบครัว ဘၣ်ဂၤဝၤအိၣ်ဝဲဒ်သိးအဝၤတအိၣ်ဘၣ်, အမါအိၣ်ဝဲဒ်သိးအမါတအိၣ်, ဖိအိၣ်ဝဲဒ်သိးအဖိတအိၣ်ဘၣ်, ဒ်မၤသးဒ်လဲၣ်ကလီၤ, ဘၣ်ဂီၤမိၢ်ပၢ်အိၣ်ဝဲ ဒ်သိးမိၢ်ပၢ်တအိၣ်ဘၣ်, အအိၣ်ခုၣ်ထီၣ်ခုၣ်လီၤလံ လၢတၢ်အိၣ်တၢ်ဆိးလၢ ဇံၣ်လၢဃီတီၢ်ခဲအံၤ สังคม တီၢ်ခဲအံၤ အကမၤအသးဒ်သိး မူခိၣ်ကၠူဝဲဒီးမူခိၣ် ဒ်သိးမူခိၣ်တကၠူဘၣ်, ထံတအိၣ် နိတအိၣ်, တၢ်ခိၣ်တၢ်နၢ်အိၣ်ဝဲ ဒ်သိးညီတၢ်ခိၣ်တၢ်နၢ်တအိၣ် ဒ်သိးဒီးကီၢ်ကၠီၣ်တဲၣ် တခါအံၤမၤသး မ့ၢ်ဆိကမိၣ်ကဲဒၣ်ဒ်န့ၣ် အခါစပှၢ်တၢၢ် ဟးဆူၣ်အသးကိးမံၤကိးကး, ဒ် လၢအိၣ်ဒၢဒၢလီၢ်န့ၣ် ဘၣ်ဂၤမိၢ်ပၢ်အိၣ်ဝဲ ဒ်သိးမိၢ်ပၢ်တအိၣ် မိၢ်ပၢ်အိၣ်ဝဲ ဘၣ်ဂၤ ပၢ်အိၣ်ဝဲဒီး မၤစၢ်နၢ်ကံၣ်နၢ်ကၠိ အီမူအီကွဲ အီစံအီမ့ၤ တတိစၢၤတမၤစၢၤ ဘၣ်ကိၢ်ဘၣ်ဂီၤ ဒ်သိးညါတအိၣ်ဧါ. တၢ်ခိၣ်တၢ်နၢ်ဒီးအိၣ်ဝဲ ဒီး ဒ်သိးညါတအိၣ်ဘၣ် တတိစၢၤတမၤစၢၤ တကဲခိၣ်ကဲနၢ်လၢအဂ့ၤဘၣ်. ဖိလံၤဒီးအိၣ်ဝဲ ဖိမုၣ်အိၣ် ဖိခွါအိၣ် ဘၣ်ဘျီဖိခွါအိၣ်ဝဲ အိၣ်ဝဲဖိခွါ ဒီးမၤဂီၤစးန့ၣ် မ့ၢ်ဒ်သိးဖိတလံၤန့ၣ်ဖံ မၤကိၢ်မၤဂီၤ ဒ်သိးညါတအိၣ်ဘၣ်. ဖိဒီးတမ့ၢ်ဖိ တၢ်ဖိန့ၣ် ဒ်သိးတမ့ၢ်ပဖိဘၣ် တိတၢ်ဒီးဒီးနၢ် ပၢ်ဒီးအိၣ်ဝဲဒီးမၤကံၣ်နၢ်ကၠိ ဝၤဒီးအိၣ်ဝဲ ဒ်သိးညီဝၤတအိၣ်ဘၣ် မၤအိၣ်ဝဲဒ်သိးအနံၤမၤစးဒ်န့ၣ် မ့ၢ်ထိၣ်သတြီၤညီ ဒ်သိးညီ တၢ်အိၣ်တၢ်ဆိးညီတီၢ်ခဲအံၤ လၢထံလၢကီၢ် ကလံၤစိးဂီၤဒီးမူခိၣ်ဒီး တၢ်စူၤခါ ဒ်သိးတၢ်တစူၤဘၣ် တမ့ၢ်တၢ်စူၤခါဘၣ်. တၢ်ဟးဆူအစးကိးမံၤကိးကၢ် အန့ၣ်တၢ်အိၣ်တၢ်ဆိးမၤစးန့ၣ် အမုာ်လၢတၢ်အိၣ်တၢ်ဆိးလၢပအိၣ်ဆိးန့ၣ် ဒ်သိးညီတၢ်မုာ်စှၤလီၤန့ၣ် တၢ်အိၣ်တၢ်ဆိးတၢ်လၢထီၣ်ပှဲၤထီၣ်ကၢ်ဃၢၤ လၢထီၣ်ပှဲၤထီၣ်ကၢ်ဃၢၤလၢတၢ်ပျီပူၤန့ၣ် လၢထီၣ်ပှဲၤထီၣ်ကိးမံၤကိးကၢ် မၤတၢ်ညါလဲၣ် ညီကိးကၢ်ဖး အညီ အချ့ ကိးမံၤကိးကၢ် တၢ်လၢထီၣ်တၢ်ပှဲၤထီၣ်ကိးမံၤကိးကၢ် တၢ်လၢထီၣ်တၢ်ပှဲၤထီၣ်အူန့ၣ်ဘၣ်ဘျီန့ၣ် ပမ့ၢ်ဆိကမိၣ်ဆိကမိၣ်ဒီး မ့ၢ်တၢ်မုာ်တၢ် ပကဲထီၣ်တၢ်မုာ်လီၤမ့ၢ် အကဲက့ၤလၢတၢ်လီၤကီလီၤခဲ ဒ်သိးတၢ်အိၣ်တၢ်ဆိးမုၢ်ဆ့ၣ်ဂီၤဟါလၢထံလၢကီၢ်လၢဘီလၢမုၢ် တၢ်လၢထီၣ်ပှဲၤထီၣ်အိၣ်ရၣ်ဒီး တဲဒ်လၢကကဲထီၣ်တၢ်မုာ်ဒီး အကဲထီၣ်တၢ်နီၣ်ဆူၣ်တၢ်နာ်စးတၢ်နာ်ဘၣ်ကဲခီ ဒ်သိးဖိဒံဖိသၣ်ဒိၣ်ထီၣ်တခဲအံၤန့ၣ် တၢ်ညီကိးမံၤကိးကၢ်ဖး တၢ်ညီခါအံၤ ဘၣ်ဘျီလီၤကီလီၤခဲက့ၤ ဒ်သိးတၢ်အိၣ်တၢ်ဆိးလၢ မုၢ်ဆ့ၣ်ဂီၤဟါ တၢ်စူၢ်တၢ်ဆါခုထီၣ် တၢ်ညီနီၤ တၢ်ညီမ့ၢ်တအိၣ်ဘၣ်န့ၣ် အတဟဲတတုၤဘၣ်မး တမ့ၢ်တၢ်ဘူးဘူးလီၤ လၢတၢ်ညီနီၤ ဟဲညီညီ ဒီးတၢ်လၢက ကြီဃာ်တိစၢၤမၤစၢၤ ဒီးကအိၣ်ကျဲအိၣ် ဒီးဘၣ်မုာ်အီၤတၢ်ကစၢၢ် တၢ်ခုၣ်ထီၣ်ယၤ ခုၣ်ထီၣ်ချ့ လၢကလီၤမၢ်က့ၤ လီၤမၢ်နီၢ်ကၢ် ခီပဆိကမိၣ်ဆိက့ယီၤ ပမ့ၢ်ဆိကမိၣ်န့ၣ် ဆိက့ခါန့ၣ်ဒီးညီကီၢ်ခံအီၤ ဘၣ်လီၤဘၣ်ထံဘၣ်ဒိန့ၣ် တခြဲညီကီၢ်ခံလီၤ လၢကဘျါက့ၤစ့ၢ်လၢကလီၤမၢ်န့ၣ် နီၢ်ကၢၢ်တုၤ မၤသးဒ်န့ၣ်ဒီးက့ၤ ဒ်သိးတၢ်စူၢ်တၢ်ဆါခုၣ်ထီၣ်န့ၣ် ဒ်ခုၣ်ထီၣ်န့ၣ် ဒ်သိးညါကျဲလဲၣ်လဲၣ် ဒီးလီၤမၢ်ဒီးလီၤမၢ်တစ့နီၢ်ကီၢ် မ့ၢ်ကကလီၤမၢ် မ့ၢ်ဒီးဘၣ်မုာ်အီၤတၢ်ဆၢကတီၢ် အကဲဒၣ်ဝဲ တၢ်နီၢ်ကီၢ် ပကိးလၢ สัจธรรม ဒၣ်ဝဲဒ်န့ၣ်ဂ့ၤ လၢတၢ်အိၣ်တၢ်ဆိး ပမ့ၢ်ဆိကမိၣ် ပမ့ၢ်ထိၣ်သတြီၤဒီးတၢ် ဟူးတၢ်ဂဲၤတၢ်နီၢ်ကီၢ်တမံၤ တုၤကမံၤတုၤကတုၤ အမၤသးန့ၣ် ပဘၣ်ဖးသူၣ်ဖးသး ပဘၣ်ကီသူၣ်ကီသး ပဘၣ်ကနၣ်ခိၣ်ကနၣ်ဃၢၤ လၢလၢမံၤဘူးလၢကၢ် လီၤဆီဒၣ်တၢ်အိၣ်တၢ်ဆိး ပအိၣ်ပဆိးမုၢ်ဆ့ၣ်ဂီၤဟါအံၤ တၢ်မၤမုာ်မၤဝဲလၢပအိၣ်ကစၢၢ်ကလိန့ၣ်ဒီး အကဲတၢ်မၤမုာ်မၤဝဲတဘၣ်ကိၢ်ဘၣ်ဂီၤဧါ, တဘၣ်ကိၢ်ဘၣ်ဂီၤဧါ. မၤမုာ်မုာ် ဒ်နလဲၤမၤတၢ်လၢ ဆံးလၢဃုလၢတၢ်လီၢ်တၢ်ကျဲန့ၣ် ဂ့ၤခီ, မုာ်သူၣ်မုာ်သးဒံးဆၢမုၢ်ဂၤဘၣ်တံၢ်ဒီး လီၤသူၣ်ကညီၤလီၤသးကညီၤ လၢပှၤလၢအအိၣ်လၢခူလၢဝ့ၢ်န့ၣ် န တၢ်ဖံးတၢ်မၤလၢမၤစကံၢ်မၤစကီတၢ်, လၢမၤစကံၢ်မၤစကီတၢ်ဒီး ဂီၢ်မီၢ်စကီလၢ အိၣ်ဂၤတီၤဂၤတီၤ အိၣ်ဂၤစံၣ်ဂၤဃီဂၤဒၢဂၤလီၢ်, တမ့ၢ်အိၣ်တစံၣ်ဃီ အိၣ်မ့ၢ်တဒၢဃီဘၣ်, ဘၣ်ဘျီတၢ်ဃ့ၢ်တၢ်ဟး လီၤဆီဒၣ်လၢခူလၢဝ့ၢ်န့ၣ် န ပတဲလၢအိၣ်လၢဘီကီအူန့ၣ် တၢ်န တဲဝဲ တၢ်အိၣ်တၢ်ဆိးတီၢ်ခဲအံၤ လဲၤတပူၤဒီးလဲၤတဘူၣ်, ဘၣ်ယိၣ်တၢ်ကီတၢ်ဖး သးအုးတၢ်ကီတၢ်ဖး လဲၤလဲၤတီလဲၤ, အကအိၣ်ဧါ, ကတိၢ်နီၣ်ပှၤလၢ အဘၣ်တၢ်ကၠိတၢ်ဆါ, ဃ့တဘူၣ်လၢဟါတဘူၣ်လၢ, ဃ့တပ့ၤလၢဟါတပ့ၤလၢၤဘၣ်, ကလဲၤတၢ်ကပှ့ၤတၢ်ကအီၣ်တၢ် အကဲက့ၤတၢ်သးအုးကီတၢ်ဖးန့ၣ် လၢခူလၢဝ့ၢ်န့ၣ်, အန့ၣ်န့ၣ် ပကိးလၢ အကဲတၢ်ဆါလၢသူၣ်လၢသးတကး ပကိး အဘၣ်ထီၣ် အမၤလီၤစှၤက့ၤပ တၢ်အိၣ်တၢ်ဆိးလၢအမုာ် တၢ်မုာ်လၢတၢ်အိၣ်တၢ်ဆိး အနီၢ်ဒီး ဖိလံၤပုၢ်ဝဲၢ် တဖံးတၢ်မၤတၢ်လၢကူလၢဝ့ၢ်, မ့ၢ်ယၤမၢလၢပလီၢ်ပဒီ တိၢ်ဒိၣ်တိၢ်ကၠိလၢသးစ့ဒီးခဲအံၤန့ၣ် တိၢ်ဒိၣ်တိၢ်ကၠိ လၢ ထံၣ်လၢသးမဲာ်ကွၢ်လၢသးမဲာ် နၢ်ဟူလၢသးကလုၢ် တိၢ်ဒိၣ်တိၢ်ကၠိလၢသး ဟ့ၣ်လီၤသူၣ်သး အကဂံၢ်အဘါလၢသး မၤတသ့အဘၣ်ခီတၢ်ဆၢကတီၢ် လၢတၢ်ကိးမံၤကိးကၢ်တၢ်ဆၢကတီၢ် ယိးဂ့ၤယၤဂ့ၤဒၣ်ဝဲ အကဂ့ၤထီၣ်ဝဲဒၣ်ဘျီကဲဘျီကဲ. မ့ၢ်ယၤမ့မ့ၢ်ထိၣ်သကိးလၢပအိၣ်ကစၢၢ်ကလိၤအံၤန့ၣ် ပအိၣ်လၢဇံၣ်လၢဃီၤ ဖံးတၢ်မၤတၢ်မုၢ်ဆ့ၣ်ထီၣ် ဘူးထီၣ်မ့ၢ်လဲၤမၤတၢ်လၢအိၣ်လၢဆံၣ်လၢဃုန့ၣ် မုာ်သူၣ်မုာ်သးကီး မုာ်သူၣ်မုာ်သးမုာ် ပမ့ၢ်ထိၣ်သကိးဒီး နီၢ်ဘၣ်လၢတၢ်ကတိၤတၢ်တဲဖးလၢ ဖုတၢ်ထၢနၢ် လၢကွံတကွံန့ၣ် တၢ်ကိးပူၤန့ၣ် တၢ်ဒုးတၢ်ကိးပူၤန့ၣ် တၢ်ကွံခိၣ်ကွံဃၢၤန့ၣ်ဒီး ပနၢ်လီၢ်တၢ်တီလီၢ် တၢ်ဖိဃံဖိဃၢ်လီၢ်ဒီး အိၣ်တကၠိၢ် ဆှံပူၤလူၤ ဆှံထီၣ် ဆှံထီၣ် အန့ၣ်လၢတၢ်လၢခိလၢဝ့ၢ်ဒီးခဲန့ၣ် အိၣ်နးအိၣ်ကျံၤအိၣ် နကအိၣ် လဲၤတၢ်က့ၤတၢ်တညီဘၣ်လဲၣ်န့ၣ် သူၣ်တမုာ်သးတမုာ် အဘၣ်ထီၣ်နီၤလၢသူၣ်လၢသးဒီး မ့ၢ်အိၣ်လၢကစၢၢ်ကလိၤန့ၣ် မုာ်ခီ မုာ်သူၣ်မုာ်သး အန့ၣ်ဒၣ်တၢ်မၤသးန့ၣ် တၢ်တမံၤတမံၤတကးကတုၤ မ့ၢ်ယဂ့ၤကတၢၢ်တုၤလၢတၢ်ဂ့ၤတၢ်ဘၣ်န့ၣ် ပှၤညီန့ၣ် မ့ၢ်အိၣ်ဒီးတၢ်ဂ့ၤတၢ်ဘၣ် အိၣ်ဒီးတၢ်ဘူၣ်တၢ်ဘါ အိၣ်လၢတၢ်ဘူၣ်တၢ်ဘါ အိၣ်ဒီးတၢ်ဂ့ၤတၢ်ဘၣ် အန့ၣ်တၢ်အံးဆဲးကွၢ်ဆၢ လီၤဆီဒၣ်တၢ်ထုကဖၣ်စၢ်မိၣ် ไหว้พระสวดมนต์ အကဲတၢ်ပလီၢ်လီၤလၢပစိာ် ထုကဖၣ်တၢ်ရၣ် အကဲတၢ်ကစၢ် ကစၢ်နုာ်စီစီ ကစၢ်ထီၣ်စီစီန့ၣ် အကဲတၢ်ကြီဃာ် အမၢလၢပကိးလၢ ภูมิต้านทาน အိၣ်တခါဒီးက့ၤ အန့ၣ်ပဘၣ် ပလီၢ်ပဒီသးတၢ်လဲၤတၢ်က့ၤ ဘၣ်ဘျီဘၣ်လဲၤဘၣ်က့ၤ ဒီးပလီၢ်ပဒီသး တဘၣ်လၢ အလီၤအုးလီၤစှၤရၣ်လဲၣ်ဒီးကဒံက့ၤဘၣ် တၢ်အိၣ်တၢ်ဆိး တဘၣ်ဆိကမိၣ်တၢ် နံၤညါတဲက့ၤနၤလၢတၢ်ဆိကမိၣ် ကိးလၢဂၤန့ၣ်ဆိကမိၣ်တၢ် ဒီးခဲအံၤန့ၣ် တၢ်ကၠူတၢ်ဆါခုၣ်ထီၣ်ဒီးတခါလၢ တမ့ၢ်လၢတၢ်ဆါလၢအဟဲအိၣ်ပှၤ တၢ်ဆါလၢတၢ်ဆိကမိၣ် ဆိကမိၣ်တၢ်ရၣ် ဘၣ်ဘျီတၢ်တခုၣ်ထီၣ်ဒံးတၢ်ဆိကမိၣ်န့ၣ်မံ ဆိကမိၣ်န့ၣ် ကဆိကမိၣ် ဆိကမိၣ်ဒီးကဲထီၣ်က့ၤဒီးတၢ်ကၠူတၢ်ဆါတမံၤဒီးက့ၤ ပမ့ၢ်ကဲလၢ စိတဲာ်တီကဲလၢ ความเครียด เครียด เครียดလၢညါလီၤ เครียดလၢဆိကမိၣ်တၢ်ရၣ် ဆိကမိၣ်လီၤဆီဒၣ်လၢတၢ်ကဲမိၢ်ကဲပၢ်ဘျီဘျီ ဖိလံၤမၤတၢ်ကူလၢဝဲဒီး ဆိကမိၣ်န့ၣ်မံ ဆိကမိၣ်န့ၣ်ကၢ် နတၢ်ကိးမံၤကိးကၢ်န့ၣ် အပကိးလၢကျဲလၢအကကြီဃာ်တၢ်အိၣ်ကိးကၢ် ဆိကမိၣ်ရၣ်လဲၣ်တဂ့ၤ ဆိကမိၣ်လၢအဂ့ၤပာ်ခီဒီးမုာ်သူၣ်မုာ်သး လၢတၢ်ဆိကမိၣ် ကစၢ်ထူကစၢ်ယွၤ ပူၤကစၢ်တဲဖးလီၤ တၢ်လၢတၢ်ဆိကမိၣ်တၢ်ဆိကမိၣ် ပဘၣ်မၤလိမၤဒိးယဲဒီး တၢ်ဆိကမိၣ်ဘၣ်ဘျီကၢ် ဘၣ်မၤလိ မၤလိလၢဆိကမိၣ်တၢ်လီၤ ပကိးလၢကယး ဆိကမိၣ်ဝံၤကယးန့ၣ် พิจารณา ဆိကမိၣ်ကယး လီၤတံၢ်လီၤဆဲး မ့ၢ်လၢအတဘၣ်ကိၢ်ဘၣ်ဂီၤပှၤဘၣ်, ဘၣ်နးဘၣ်ကျံၤပှၤဘၣ်, ဆိကမိၣ်ဝံၤဒီးမုာ်, မုာ်သူၣ်မုာ်သး, အတဲလီၤဝဲဒၣ်တၢ်ဆိကမိၣ်န့ၣ် အအိၣ်အမံၤ 10 ညါ, အမံၤ 10, မ့ၢ်လၢပ အိၣ်မုာ်အိၣ်ခုၣ်, အတိခိၣ်တမံၤန့ၣ်, တၢ်တမံၤန့ၣ်တၢ်ဆိကမိၣ် လၢအနီၢ်ကီၢ်ဒီးအတနီၢ်ကီၢ်ဘၣ်, ထီၣ်ဘၣ်ကဲဘုတၢ်ဆိကမိၣ်လၢတၢ်ပျီပူၤ, ပကိးလၢတၢ်ပျီပူၤဒ်သိး အဂၤ ပနၢ်ဟူဘၣ်တၢ်န့ၣ်, ဒီးခဲန့ၣ်တၢ်ဆိကမိၣ်ပၢၢ်ထီၣ်လၢနၢ်ဟူရၣ်, နၢ်ဟူပှၤတဲဒ်အံၤ နၢ်ဟူပှၤတဲဒ်န့ၣ်, ဘၣ်လီၤတမ့ၢ်တၢ်နီၢ်ကီၢ်အိၣ်က့ၤ, ပဘၣ်ဆိကမိၣ်လၢအနီၢ်ကီၢ်ဧါတနီၢ်ကီၢ်ဧါ, ပှၤဃုကီၢ်ထံကီၢ်လိၤဃု အဂၤ အကျဲဟဲ, တၢ်လၢပနၢ်ဟူတၢ်န့ၣ် မ့ၢ်ဧါမ့ၢ်ဧါ, တမ့ၢ်ဧါ, ဘၣ်လီၤပမ့ၢ်ကပထဲလၢမဲာ်, ပတမ့ၢ်တၢ်နီၢ်ကီၢ်အိၣ်, ပတဲအဂၤ 10 ညါန့ၣ်, တဒ်သိးလၢပကစၢ်ထံၣ်လၢပမဲာ်, ပနၢ်ဟူတၢ်မ့ၢ်အဂၤတဆံ ဒ်တၢ်လၢပနၢ်ဟူလၢပကစၢ်နၢ်နီၢ်ကီၢ်ဘၣ်. အန့ၣ်တၢ်ကိးမံၤကိးကၢ်န့ၣ်ဒီး ပဘၣ်ဃုကီၢ်ထံကီၢ်လိၤ, ပဘၣ်ဆိကမိၣ်ဆိကမိၣ် နၢ်စံၣ်နၢ်ဆိဒံးဘၣ်, အမျးတမျးန့ၣ် အမံၤတမံၤ, အန့ၣ် ပတဲဆိကမိၣ်အမျးတမျး, အမ့ၢ်ဒီးတမ့ၢ် အကီၢ်ထံကီၢ်လိၤ, အန့ၣ်ဒီးတမံၤ ဘၣ်ဆိကမိၣ်, မ့ၢ်ဆိကမိၣ်တၢ်ကိးမံၤကိးကၢ်န့ၣ် အလီၤတံၢ်လီၤဆဲး, တမ့ၢ်လီၤတံၢ်လီၤ, ဒ်သိးတီၢ်ခဲအံၤညါ, ပကိးလၢ ข่าวปลอม အိၣ်ရၣ်, တၢ်နီၢ်ကီၢ်ဒ်န့ၣ်န့ၣ် အလဲၤမၤ တၢ်ဒီးတၢ်မီၢ်ကီၢ်လံၢ်ဒၣ်ရၣ်, အိၣ်ကိးမံၤ, အိၣ်ကိးကၢ်, တၢ်ခုဒီးတမံၤတမံၤတကၢ်တကၢ်ဒီး လဲၤမၤ လီၤဆီက့ၤဝဲဒၣ်, မၤတဖျးက့ၤဝဲဒၣ်, အိၣ်ကိးမံၤကိးကၢ်န့ၣ် တီၢ်ခဲန့ၣ် တၢ်စူၢ်တၢ်နာ်ဒီးမံၤက့ၤကၢ်က့ၤ, ဘၣ်ဘျီမ့ၢ်နၢ်ဟူတၢ်, ပကနၣ်တထံၣ်ဃီန့ၣ် တစ့ဒံးဘၣ် တီၢ်ခဲန့ၣ်, တၢ်တမံၤက့ၤတကၢ်က့ၤလီၤ, ဘၣ်ဘျီပထံၣ် ထံၣ်လၢမဲာ်, ဘၣ်ဘျီကဲတၢ်ကူၣ်တၢ်လီၤအိၣ်က့ၤ, တၢ်ကူၣ်တၢ်လီၤရၣ်, တီၢ်ခဲ မၤသးန့ၣ် တဘၣ် ပစံးဆိကမိၣ်တၢ် လၢပတသ့ၣ်ညါတၢ်လီၤတံၢ်ဒံးဘၣ်, အန့ၣ်တမံၤနီၤတမံၤ, ခံမံၤခံကၢ်ဒီးန့ၣ် တၢ်လၢ တၢ်နီၢ်ကီၢ်ဒီးတၢ်တနီၢ်ကီၢ် တၢ်အလၢထီၣ်ပှဲၤထီၣ် အတလၢထီၣ်ပှဲၤထီၣ် ပဘၣ်ဆိကမိၣ်လီၤတံၢ်လီၤဆဲး, လဲၤခါလၢအကဲတၢ်စပှၢ်, တမ့ၢ်စပှၢ်တၢၢ်ဘၣ်န့ၣ် အထိၣ်လၢအခူလၢအထိၣ်တအိၣ်, ဘၣ်ခါန့ၣ်အဂ့ၤ ဘၣ်ခါန့ၣ်အအၢ, ပဘၣ်နီၤဖး တၢ်ဂ့ၤတၢ်အၢ, တၢ်မ့ၢ်တၢ်တမ့ၢ် တၢ်ဘၣ်တၢ်တဘၣ်, ပဘၣ်ဆိကမိၣ်ဒ်န့ၣ်က့ၤ, တမ့ၢ်တၢ်ဆိကမိၣ်မံၤဂ့ၤကၢ်ဂ့ၤဘၣ်မ့ၢ်ကၢ်, အဂၤ ဒ်သိးတၢ်အိၣ်တၢ်ဆိးန့ၣ် မ့ၢ်ကဟါ ဘၣ်မံၤဘၣ်ကၢ်ကၢ်အဘျုးတအိၣ်, မ့မ့ၢ်ကၢ်အဘျုးအိၣ် ပဘၣ်ဆိကမိၣ်လၢ အဘျုးအိၣ်တအိၣ် အိၣ်တအိၣ်, ဘၣ်တဘၣ်, နးတထံၣ်ဃီဒီးတသ့, ဆိကမိၣ်ကယၤလီၤတံၢ်လီၤဆဲး, ဒ်သိးတၢ်အီၣ်တၢ်အီတမံၤတမံၤတကၢ်ကၢ် အဘျုးအိၣ် အဘျုးတအိၣ် အထိၣ်တအိၣ် အခူတအိၣ်, အန့ၣ်ဘၣ်ဆိကမိၣ်အထိၣ်အခူ, လဲၤခါလၢလၢအဘျုးအိၣ်ဒီးပှၤဒီးအီၤ, မၤ လဲၤခါလၢအဘျုးမ့ၢ်တအိၣ်ဘၣ် အဘျုးတအိၣ်ဒီးပှၤ, အဘျုးတအိၣ်ဒီးပကၢ်ဃၢၤ, နသးမၤမၤတမံၤလီၤ. မ့ၢ်ယပှၤကညီတခဲန့ၣ် တၢ်ကိၢ်တၢ်ဂီၤခုၣ်ထီၣ် တၢ်မုာ်တအိၣ်ဘၣ် မ့ၢ်ဝဲဒၣ် တၢ်ဘျုးတအိၣ်န့ၣ်မၤ, ယတၢ်မုာ်တၢ်ကွဲးန့ၣ် အဘျုးအိၣ်လီၤ. အဘျုးဒီးတအိၣ်ဒီးကစၢ်, အဘျုးဒီးတအိၣ်ဒီးပကၢ်ဃၢၤ, အိၣ်ထဲအလီၤကီလီၤခဲဘၣ်ကစၢ်အဂီၢ် လီၤကီလီၤခဲမ့ၢ်ဂံၢ် ဟးဂီၤဂံၢ် ဟးဂီၤဘၣ် ဟးဂီၤတၢ်အိၣ်တၢ်ဆိးကိးမံၤကစၢ်, နီၢ်ကစၢ်န့ၣ်ဟးဂီၤလၢအကစၢ်န့ၣ် ဟးဂီၤဒီးဒၢဒၢလီၢ်ဒီး မ့ၢ်ဖိမ့ၢ်မါမ့ၢ်ဝါမ့ၢ်ဖိမ့ၢ်လံၤမ့ၢ်မိၢ်မ့ၢ်ပၢ်ကိးကစၢ်, အဘျုးတအိၣ်ဒီးပှၤ အဘျုးတအိၣ်ဒီးပကၢ်ဃၢၤဒီးအမၤဝဲဒၣ်, အန့ၣ်အီၤန့ၣ်န့ၣ် အတၢ်မုာ်တအိၣ်ဧါမ့ၢ်ဝဲဒၣ်, အတဆိကမိၣ်တံၢ်ဆိကမိၣ်စၢ်ဘၣ်, တၢ်ခါအံၤအဘျုးတအိၣ်ဝဲ, အဘျုးတအိၣ်ဒီးမၤ, အန့ၣ်န့ၣ် ပမ့ၢ်ဆိကမိၣ်လဲၤခါလဲၣ်လၢအဘျုးအိၣ်ဒီးကစၢ်, အဘျုးအိၣ်ဒီးပကၢ်ဃၢၤ, အမုာ်ဒီးပကစၢ် မုာ်ဒီးပကၢ်ဃၢၤ, လဲၤခါလဲၣ်န့ၣ်မၤဒီး အနးနဂ့ၤတကဲဒီးဘၣ်ကီဘၣ်မၤ, မၤဝံၤဒီး အတိၢ်ခိၣ်တၢ်ကိးမံၤကိးကစၢ်န့ၣ် လၢတၢ်လၢထီၣ်ပှဲၤထီၣ်ဘၣ်မ့ၢ်ကစၢ် အတိၢ်ခိၣ်န့ၣ် အကနးတကဲ အကနးဒီးမုာ်ထီၣ်ထီၣ်မုာ်ထီၣ်ထီၣ်, တမ့ၢ်လၢမၤတၢ်ကိးမံၤကိးကစၢ် မၤလၢအမုာ်လၢတၢ်ခဲခဲလၢာ်, ဒ်စံးဒ်နါဒ်စံးဒ်နါ ဒ်သိးပတဲပအီၣ်တၢ်, ပအီၣ်က့ၤထံန့ၣ်, တၢ်အိၣ်တၢ်ဆိးန့ၣ် စးအီၣ်က့ၤထံလၢအကၠီ လဲၤလၢအခီၣ်ထံးမ့ၢ်နီၣ်, က့ၤထံလၢအခီၣ်ထံးလဲၤလၢအကၠီလီၤ. နီၢ်နီၢ်အီၣ်က့ၤထံလၢအကၠီ, အတၢ်တပီၢ်ဆၢဧါ, ဒီးလဲၤဒီးဒ်ဆၢထီၣ် ဆၢထီၣ်ဆၢထီၣ်လီၤလၢအခီၣ်ထံး, မၤအီၣ်ကီး ဒ်သိးပတၢ်အိၣ်တၢ်ဆိး မ့ၢ်အီၣ်ကီး အီၣ်က့ၤထံလၢအခီၣ်ထံး, အီၣ်ဒ်အီၣ်ဒ်ဘျါ ဒ်အီၣ်ဒ်ဘျါ, စးမၤဒ်လဲၣ်ကလီၤ တၢ်အိၣ်တၢ်ဆိးတဂၤတဂၤဒီး ဂဲၤဆိကမိၣ် ကယးလီၤတံၢ်လီၤဆဲး, အန့ၣ်ဒီးတမံၤ စးမံၤတမံၤန့ၣ် ဘၣ်ဃးလၢတၢ်ဆိကမိၣ်လၢအဘျုး, တၢ်ကိးမံၤကိးကၢ်လၢအဘျုး, ကိးမံၤကိးကၢ်န့ၣ် အဘျုးအိၣ်, အဘျုးတအိၣ်, အဘျုးအါ ဘျုးစှၤ, အဘျုးအိၣ်ချ့ အဘျုးအိၣ်နီၢ်, ဘၣ်မနုၤလဲၣ် အဘျုးအိၣ်ကၠိတလီၢ် ပဘၣ်ဆိကမိၣ် ပမၤတၢ်လီၤစုလီၤခီၣ်တၢ်တမံၤဂ့ၤ ကဂ့ၤ ဆိကမိၣ်လၢအဘျုးခီ အဘျုးအိၣ်စှၤ အဘျုးအိၣ်အါ, အဘျုးအိၣ်စံၣ် အဘျုးထၢကီး အဘျုးတကၠိတလီၢ် အမၤသးဒ်န့ၣ် တၢ်ကိးမံၤကိးကၢ်တီၢ်ခဲအံၤန့ၣ် ဘၣ်မနုၤကၢ်ဒီး အဘျုးအိၣ်ဒီးပှၤကၠိဝဲတၢ် အဘျုးအိၣ်ထဲပှၤတဂၤန့ၣ် အတကဲဘျုးဒီးပကၢ်ဃုာ်ဘၣ်. မ့ၢ်ကၢ်ဘၣ်မနုၤကၢ် အဘျုးတကၠိလီၢ် အဘျုးတစံၣ်တထၢဘၣ် ဒီးပဘၣ်ဆိကမိၣ်က့ၤ ပကမၤတမၤ ကလီၤစုလီၤခီၣ်ဧါ. ဘၣ်မနုၤကၢ်ဒီးအဘျုးတခီပၤ, မ့ၢ်ဘျုးတခီပၤန့ၣ်တဂၤန့ၣ် ပကဘၣ်ဆိကမိၣ်ကယၢ်လီၤတံၢ်လီၤဆဲးက့ၤ ဂ့ၤမးတမး. အန့ၣ်မ့ၢ်ဆိကမိၣ်လၢတၢ်အဘျုးအိၣ် ဒ်သိးပစးလီၤတၢ် ပစးလီၤတၢ်ဒီး စးလီၤ စးန့ၣ်ဒီးစးလီၤစပှၢ်တၢၢ်လီၤ. ပမ့ၢ်ဆိကမိၣ်လၢအဘျုးခီ နစးလီၤတၢ်မ့ၢ်ဂ့ၤကၢ်ဂ့ၤ ဘၣ်ဆိကမိၣ်လၢအဘျုးခီမ့ၢ်နီၤ. အဘျုးအိၣ်ဧါ အအိၣ်စှၤ အဘျုးဒိၣ် အဘျုးဆံး အဘျုးစံၣ် အဘျုးထၢ အဘျုးမီခီၣ်ခီလီၤ အဘျုးတကၠိတလီၢ်ခီလီၤ. ပစးလီၤတၢ်စးလီၤစပှၢ်တၢၢ် လၢပသူၣ်န့ၣ်စးလီၤ ပမ့ၢ်ဆိကမိၣ်လၢအဘျုးဘျီဘၣ်ဘျီ တစးလီၤလၢအိၣ်က့ၤ အဂ့ၤ ဘၣ်မနုၤကၢ်ဒီးအဂ့ၤန့ၣ် အဘျုးတအိၣ်ဘၣ်န့ၣ် တၢ်အီၣ်ကွံအဘျုးတအိၣ်ဘၣ် တၢ်အီၣ်ဘၣ်မနုၤကၢ်တကွံဘၣ် မ့ၢ်ကၢ်အဘျုးအိၣ် အန့ၣ်နသးမၤလဲၣ်ကၢ် နသးအီၣ်တၢ်လၢ အကွံမ့ၢ်နသးအီၣ်တၢ်လၢအဘျုးအိၣ်လီၤ. မ့ၢ်ကၢ်ဂၤဘၣ်ဘျီတၢ်လီၢ်ကီလီၢ်ခဲန့ၣ် အိၣ်လၢအီၣ်တၢ်လၢအကွံန့ၣ် တဆိကမိၣ်လၢအဘျုးတအိၣ်တအိၣ် ကွၢ်လၢအကွံဃီ နဘၣ်မ့ၢ်ယၤအမုၢ် အမုၢ်လၢအဘျုးတအိၣ်အကၢ်အိၣ်က့ၤ အန့ၣ်ပဘၣ်ဆိကမိၣ်လၢအဘျုး လဲၤခါလဲၣ်လၢအဘျုးအိၣ်ဒီးပှၤ အဘျုးအိၣ်ဒီးပကၢ်ဃၢၤ အဘျုးစံၣ် ဘျုးနီၢ် ဘျုးချ့ အန့ၣ် အဘျုးနီၢ်ကီၢ်ဒီး အဘျုးကူၣ်ဘျုးလီၤအိၣ်ဒီးက့ၤ အန့ၣ်ဒီးဆိကမိၣ်စၢ်ကၢ်ဒီးကၢ်လၢ အကမၢလၢပတၢ်အိၣ်မုာ်အိၣ်ခုၣ် လွံၢ်ကၢ်ဒီးကၢ်ဒီး ဆိကမိၣ်ဘၣ်ဃးလၢအဂၤ မၤဒ်လဲၣ်ကၢ်လၢ လၢအကစဲဘုပကီလၢအဂၤ အကလၢထီၣ်ပှဲၤထီၣ် လၢမၢလၢပအဂၤ အိၣ်ဒီးတၢ်လီၤတံၢ်လီၤဆဲး လၢကစဲဘုလၢသးတီၤတုာ်တီၤတုာ် ယဆၢမယိၤလၢသး အံၤကန့ၣ်တၢ်ဆိကမိၣ်မ့ၢ်ဂ့ၤကၢ်ဂ့ၤန့ၣ် ဘၣ်မ့ၢ်ကၢ် အကစဲဘုလၢသးတတီၤတုာ်တီၤတုာ် ဆီဝဲဒၣ်လၢ တၢ်ဖံးတၢ်မၤဘၣ်မ့ၢ်ဘၣ်ကၢ် အလၢထီၣ်ပှဲၤထီၣ် မ့ၢ်ဝဲဒၣ် ပန့ၢ်ဘၣ်တၢ်လၢထီၣ်ပှဲၤထီၣ်အံၤန့ၣ် မ့ၢ်ဝဲဒၣ်လၢ ပှၤလၢ အက တိစၢၤမၤစၢၤပှၤ ဂ့ၤဂ့ၤ လၢ ပန့ၢ်ဘၣ်တၢ်လၢထီၣ်ပှဲၤထီၣ်မ့ၢ်ဝဲ ပှၤကဃၢတိစၢၤပှၤန့ၢ်မံန့ၢ်ကၢ် ပကအဆၢမယိၤလၢသးစ့ၢ် ပဘၣ်ဆိကမိၣ်တၢ်ကိးမံၤကိးကၢ် အကခုထီၣ်ညီ တဂၤ တမံၤတအူတကၢ်န့ၣ်ဘၣ်မ့ၢ်တသ့က့ဘၣ်. ပဘၣ်ဆိကမိၣ်အါထံၣ်အါကၢ်ဒ်သိးလၢပှၤလၢ အဂၤ အကမၤလီၤ ဃုတၢ်လီၤတံၢ်တမံၤတမံၤတကၢ်ကၢ်န့ၣ် အဘၣ်ဃးလၢသးခုထီၣ်ဘျုးလၢအဂၤ ဒ်သိးအဒိဒ်သိးလၢပလၢထီၣ်ပှဲၤထီၣ်တီၢ်ခဲအံၤန့ၣ် နၤဂၤလီၤ လၢအမၢလၢပလၢထီၣ်ပှဲၤထီၣ် တမ့ၢ်ထဲပှၤတဂၤဘၣ်. အကအိၣ်လၢပမိၢ်ပပၢ်န့ၣ် တိစၢၤပှၤမ့ၢ်ပဂိၢ်မီၢ်စ့ၢ်ကီး မ့ၢ်တၢ်ခိၣ်တၢ်နၢ် ပခိၣ်ပနၢ် တိစၢၤပှၤန့ၢ်မံန့ၢ်ပှၤဆၢမယိၤလၢသးန့ၢ်ဂၤ တံတီၢ်လၢသးန့ၢ်ဂၤ ပမိၢ်ပပၢ်လဲၤတံတီၢ်ဒီးကူၣ်ဘၣ်ကၢ်န့ၢ်ဂၤ ဟဲတိစၢၤပှၤအံၤဂၤ အန့ၣ်မၢလၢပလၢထီၣ်ပှဲၤထီၣ် အန့ၣ်တၢ်လၢထီၣ်တၢ်ပှဲၤထီၣ်တမံၤဂ့ၤတကၢ်ဂ့ၤ တမ့ၢ်လၢပကမၤတဂၤတသ့ဘၣ်. ကဘၣ်မ့ၢ်အကၢ် အလဲၤတၢ်အဂ့ၤခီမ့ၢ်နီၤ အဂ့ၤခီ ဒီးဘၣ်ဘျီလၢအအၢခီန့ၣ် အိၣ်ဒီးနနံၣ်က့ၤ ဘၣ်လီၤပှၤဂၤန့ၣ် မၤတၢ်အၢတၢ်သီ မၤတၢ်အၢသီန့ၣ် မ့ၢ်ဝဲဒၣ်လၢအလဲၤကွၢ်လိပှၤန့ၢ်ဂၤန့ၢ်ဂၤ လဲၤကွၢ်လိန့ၢ်ကၢ်န့ၢ်ဂၤတဲဘၣ် အကဲဘုလၢသးတတီၤတုာ်တီၤတုာ်အိၣ်ဒီးက့ၤ အန့ၣ်တၢ်ကိးမံၤကိးကၢ်န့ၣ် ဘၣ်ဆိကမိၣ်ဘၣ် အဘၣ်ဃးလၢအဒ်သိးပှၤလၢ တၢ်ခုထီၣ်ခါဒံခွါတမံၤတမံၤတကၢ်တကၢ်န့ၣ် လၢယဲၢ်စးလၢကလဲၤစီၣ်ဖျိးဝဲဒၣ် အကဘၣ်ကွၢ်ဝဲဒၣ်ဘျုးလၢကျိ အန့ၣ်ခါန့ၣ်ခါ ကဲဘုန့ၢ်ဂၤ ဘၣ်ဃးန့ၢ်ဂၤ ဘၣ်ဃးလၢသးန့ၣ် ပကိးလၢတၢ်ဘၣ်ဃးလၢသး တၢ်ကဲဘုလၢသး တၢ်ဆူးတၢ်ဆါန့ၣ်ဒ်ယဲၢ်, အခုၣ်ထီၣ်န့ၣ် အခုၣ်ထီၣ်ဒ်လီၤ, အဟဲလဲၤတီလီၤ အလဲၤလဲၤတီလီၤ ကဲဘုဒီးန့ၣ်မံန့ၣ်ဘဲ အါမံၤအါစၢ်, ပဘၣ်ဆိကမိၣ်ထံဆိကမိၣ်ဆး, တၢ်တမံၤဂ့ၤတစၢ်ဂ့ၤ တမ့ၢ်ထဲ အကခုၣ်ထီၣ် ပကိးအခုၣ်ထီၣ် တထံၣ်ဃီန့ၣ် ခုၣ်ထီၣ်တစ့ၢ်ဧါ, အကျဲဟဲကဘၣ်အိၣ်, အကျဲလဲၤကဘၣ်အိၣ်, တမံၤတမံၤတစၢ်တစၢ်, အန့ၣ်ဒီးတမံၤ, အန့ၣ်တၢ်ဆိကမိၣ်, တၢ်ဆိကမိၣ်လၢအမုၢ်ခုၣ်ဒီးတစၢ်ဒီး ပကိးဆိကမိၣ်လၢတၢ်လီၤတံၢ်တၢ်နီၢ်ကီၢ် တၢ်လီၤတံၢ်နီၢ်ကီၢ်ဒ်သိးလၢ ကၢ်ထူကစၢ် တၢ်စးလိဝဲဒၣ်ပကိးလၢ ဆိကမိၣ်ဘၣ်လၢအရိယသးတၢ်နီၢ်ကီၢ်, မ့ၢ်ဆိကမိၣ်လၢအရိယသးတၢ်နီၢ်ကီၢ်န့ၣ် ပကဆိကမိၣ်လၢတၢ်ကိးမံၤကိးကၢ်န့ၣ် ပကဘၣ်မၤပူၤဖျဲး, မၤပူၤဖျဲးက့ၤတၢ်ကီတၢ်ခဲ, တၢ်ကီတၢ်ခဲဟဲန့ၣ် အဟဲအခီၣ်ထံးခီၣ်လိၤဒ်လီၤ. ဆိကမိၣ်လၢအခီၣ်ထံးခီၣ်လိၤခီၣ် အခီၣ်ထံးခီၣ်လိၤ တၢ်ကိးမံၤကိးကၢ် အခီၣ်ထံးခီၣ်လိၤကဘၣ်အိၣ်, အခီၣ်ထံးခီၣ်လိၤမ့ၢ်တအိၣ်ဘၣ်န့ၣ် ခုၣ်ထီၣ်တစ့ဘၣ်. ဘၣ်ဘျီပဆိကမိၣ်တၢ် ဆိကမိၣ်တၢ်ကၠီခံန့ၣ် တၢ်ခုၣ်ထီၣ်မံၤဂ့ၤဒီး ပက ပမ့ၢ်မၤပူၤဖျဲးတၢ်တမံၤဂ့ၤကၢ်ဂ့ၤန့ၣ် ပဘၣ်မၤပူၤဖျဲး ပဘၣ်ဃုလၢအခီၣ်ထံးဂၤ မၤပူၤဖျဲးလၢတၢ်ကၠီခံဒီး အလီၤမၢ်က့ၤ, ပူၤဖျဲးက့ၤ ပူၤဖျဲးဝံၤတပၢၢ်ထီၣ်ဒီး အတလၢတဆံးနီတခီဘၣ်. မ့မ့ၢ်တၢ်ဆိကမိၣ်လၢအကဲဒ်သိးတၢ်နီၢ်ကီၢ်ဒ်သိးလၢအရိယသးန့ၣ် အကလဲၤဒ်သိးတၢ်နီၢ်ကီၢ်လၢလၢကဝံထယသးဒီး ပကိးအခီၣ်ထံးခီၣ်လိၤ ဃုခီၣ်ထံးခီၣ်လိၤ လီၤတံၢ်လီၤဆဲး အဒိဒ်သိးလၢ အဂၤ စ့ၢ်ကီးဘံထီၣ်တၢ် ဒ်သိးပမ့ၢ်မၤတၢ်လီၢ်တတီၤနီၤ ပဒၢအဂ့ၤဂ့ၤ ဘၣ်ဘျီစ့ၢ်ကီးဘံထီၣ်တၢ်ဒီး စ့ၢ်ကီးအညါလဲၤနီၢ်မဲထီၣ် ကျီထူၣ်အကၠီန့ၣ် တနံၤခံနံၤပၢၢ်ထီၣ်ဒီး စ့ၢ်ကီးဘံထီၣ်ဒီးထုးအီၤ တအါနံၤဘၣ် တအါနွံဘၣ် ပၢၢ်ထီၣ်ဒီး တကတၢၢ်နီတခီဘၣ်. ပမၤလဲၤဃုလၢအခီၣ်ထံး ကျီလၢအခီၣ်ထံးန့ၣ်ဝံၤန့ၣ် တထီၣ်ဒီးလၢၤဘၣ်. န့ၣ်တၢ်ကိးမံၤကိးကၢ်တမံၤဂ့ၤကၢ်ဂ့ၤ ဘၣ်ဃုခီၣ်ထံးခီၣ်လိၤ မ့ၢ်မၤလီၤမၢ် မၤလၢအခီၣ်ထံးခီၣ်လိၤအိၣ် ဒီးကဲန့ၣ်တၢ်အိၣ်တၢ်ဆိးပမၤတစ့ဘၣ်အိၣ်ခုထီၣ် ဘၣ်မၤ မၤဒီးကၠီခံန့ၣ်လီၤ. တၢ်ကဲပၼ်ဟါ ပကကဲပၼ်ဟါ ต้นเหตุปลายเหตุ န့ၣ် ပမၤထဲ ต้นเหตุ ปลายเหตุ တမၤ ต้นเหตุ ဘၣ်. တၢ်မူတၢ်ကွဲခုၣ်ထီၣ်ခုၣ်လီၤန့ၣ် မၤဒၣ်ကၠီခံကၠီခံန့ၣ်ကလၢ အခီၣ်ထံးအိၣ်ဒံး အိၣ်ဒီးအခီၣ်ထံးဘၣ် တၢ်ဘၣ်တလဲၤ ပတလဲၤခူၣ်လၢအခီၣ်ထံး လဲၤမၤလၢအခီၣ်ထံး ကၢ်ကီန့ၣ် ကိးမံၤကိးကၢ် တၢ်ကိးမံၤကိးကၢ်ကိးမံၤန့ၣ် ဘၣ်မ့ၢ်ကၢ်မၤတစ့ဘၣ် မၤခီၣ်ထံးမၤတစ့ဘၣ်န့ၣ် လဲၤတတုၤလၢအခီၣ်ထံးဘၣ် လီၤတတုၤလၢအခီၣ်ထံးအမၤတစ့ဧါ ဒီးကကူညါန့ၣ်ဂ့ၤလၢတမၤနီတမံၤဧါတကဲး တအိၣ်စၢၤမၤစၢၤလၢသး လၢအကမုၢ်တတီၤမ့ၢ်အယံာ်မ့ၢ်အထၢအသ့ၣ်ညါဘၣ်. အန့ၣ်ဆိကမိၣ်လၢကိးမံၤကိးကၢ် မ့ၢ်မၤလၢအခီၣ်ထံးစ့ဒီး မၤလၢအခီၣ်ထံး အကလၢထီၣ်ပှဲၤထီၣ် အသူစးအခီၣ်ထံးခီၣ်လိၤအိၣ်ကိးမံၤကိးကၢ် အန့ၣ်ဆိကမိၣ်တၢ် တမံၤဒီးက့ၤဘၣ်ဘျီ ပမ့ၢ်မၤပူၤဖျဲးလၢလီၤတဂၤတဂၤဝဲလၢအတၢ်အိၣ်တၢ်ဆိး လၢအတၢ်အိၣ်မူဒၣ်ဝဲတဂၤတဂၤ အန့ၣ်ဒီးတမံၤ ဒီးတမံၤဒီးတဲဒၣ် ဆိကမိၣ်လၢဃုလၢတၢ်နီၢ်ကီၢ်လၢအဟဲခုၣ်ထီၣ် ယခါန့ၣ်ကလီၤဂာ်ဒီးလၢမူခိၣ်ခါန့ၣ်ဒိၣ်ဆံး ပကဃုလၢအခီၣ်ထံး လၢအပၢၢ်ထီၣ် အပၢၢ်ထီၣ်ဒ်လဲၣ်ကၢ်လီၤ. တၢ်ကိးမံၤကိးကၢ်လၢ မ့ၢ်လၢပတၢ်မုၢ်အိၣ်န့ၣ် ပကဘၣ်အဂၤ ဆိကမိၣ်လၢတၢ်နီၢ်ကီၢ် တၢ်နီၢ်ကီၢ်မၤသးဒ်လီၤ. ဘၣ်ဘျီပဆိကမိၣ်တၢ် ဆိကမိၣ်တၢ်တ တၢ်ကၠီခံကၠီခံလီၤ. ဒီးတၢ်မုၢ်စပှၢ်တၢၢ်န့ၣ် လၢအခီၣ်ထံး လၢနီၢ်ကီၢ်စပှၢ်တၢၢ် လၢအလၢထီၣ်ပှဲၤထီၣ် အန့ၣ်န့ၣ် အန့ၣ်လၢ တၢ်ဆိကမိၣ်လၢအလီၤတံၢ်လီၤဆဲး အန့ၣ်ဃုကၢ်တကၢ်လံဂၤမ့ၢ်နီၤ ဃုကၢ်လံ နကၢ်တကၢ်န့ၣ် တၢ်ဆိကမိၣ်လၢ အဘၣ်ဃးလၢအဂၤ တၢ်ကိးမံၤကိးကၢ်န့ၣ် အဘၣ်ဃးလၢအသး ဒီးတၢ်ခါန့ၣ်ခုၣ်ထီၣ် တၢ်ခါန့ၣ်အိၣ်ထီၣ် ပမ့ၢ်ကၢ်ညီကီၢ်ကံ တဘၣ်ဆိကမိၣ်ကထၢလၢအသးဘၣ်န့ၣ် ဆိကမိၣ်ကထၢ ဘၣ်ဘျီဆိကမိၣ်လီၤကထၢ အซับซ้อน สลับซับซ้อน နီၤ မ့ၢ်ဘၣ်ဆိကမိၣ် အဂၤ ธรรมดา ธรรมดา ဘၣ်ဘျီတၢ်နၢ်ပၢၢ်တၢ်ခီဖျိမ့ၢ် ပှၤကညီလၢအနၢ်ပၢၢ်တၢ်ခီဖျိတၢ်ထီၣ်မၤလိတၢ်ထီၣ်မၤလိတၢ်ရး, ဘၣ်ဘျီတၢ်ညီအခံဆိကမိၣ်တထီၣ် အဆိကမိၣ်ဝဲဒၣ်ယီၣ်နီၤန့ၣ် ပကိးတၢ်ဆိကမိၣ်တဘၣ်ဆိကမိၣ်ယီၣ်လဲၣ်, ဆိကမိၣ် မ့ၢ်ဘၣ်မံမ့ၢ်ယၤ လီၤဘၣ်ဆိကမိၣ်ယီၣ်ဒီးဘၣ်ဆိကမိၣ်ယီၣ်က့ၤ, မ့ၢ်ဘၣ်မံဘၣ်ဆိကမိၣ် ညီအခံဟဲ ဆိကမိၣ်တထီၣ်, အန့ၣ်မးန့ၣ် တၢ်အိၣ်တၢ်ဆိးဘၣ်ဘျီ မ့ၢ်လၢပဆိကမိၣ်တၢ်ရး တၢ်နာ်လၢတၢ်ဆိကမိၣ်အဃိ အိၣ်ဒီးဘၣ်ဘျီဆိကမိၣ် အိၣ်လီၤကီ ဖုဖုဘၣ်လံ ဆိကမိၣ် တနံၤတုၤနံၤတုၤန့ၣ် မုၢ်ဒီးတကးလၢက့ၤ, ပှၤလၢတၢ်အိၣ်တၢ်ဆိးတနံၤတုၤသီတုၤန့ၣ် ဘၣ်ဘျီဆိကမိၣ်ဖးထီဒီး လၢခဲညါခီၣ်မၤသးဒီး တနံၣ်ခံနံၣ်ကတၢ်ကမၤသးဒ်န့ၣ်ဒ်န့ၣ် ဆိကမိၣ်ဒီး ဘၣ်ကိၢ်ဘၣ်ဂီၤတၢ်မုာ်တအိၣ် မ့ၢ်မၤသးဒ်န့ၣ် ဆိကမိၣ်လၢတလၢ တၢ်စံၣ်တၢ်ထီဒီး ဘၣ်ဆိကမိၣ်ဖးတနီၤ, လၢပကိး การวางแผนชีวิต အနာคต န့ၣ် ပဘၣ်ဆိကမိၣ်တနီၤက့ၤ တမ့ၢ်ဒီး ဆိကမိၣ်ညီကီၢ်စးဖးကတုၤခဲလၢာ် ကတုၤခဲလီၤ အိၣ်ဒီးတၢ်ဆိကမိၣ်န့ၣ် အန့ၣ်ခါန့ၣ်ဒီး တၢ်မုာ်တအိၣ်ဘၣ် ဆိကမိၣ်တနံၤတုၤနံၤတုၤ တၢ်နံၤညါပကမၤညါလီၤ, အိၣ်ဒီး ปัจจุบัน န့ၣ် အိၣ်ဒီးတၢ်နီၢ်ကီၢ် အိၣ်ဒီးတၢ်တီၢ်ခဲန့ၣ် အမ့ၢ်လၢပ တၢ်မုာ်ကအိၣ်ခုထီၣ်ဒီးဝဲ မ့ၢ်တလိၣ်ဒီးပကဆိကမိၣ်ညီထဲတၢ်ဆူညါပၢ်ကခုထီၣ်ကမၤသးဒ်လဲၣ်ထီဘိ တအိၣ်ဒီးတၢ်တီၢ်ခဲဘၣ် တီၢ်ခဲန့ၣ်တကးကဲး ပတအိၣ်ဒီးတၢ်နီၢ်ကီၢ်တီၢ်ခဲဒီး တမုာ်ဒီးက့ၤဘၣ် မ့ၢ်န့ၣ်ဒီးတမံၤဒီး တၢ်ဆိကမိၣ် ဆိကမိၣ်ဒ်လဲၣ်ကးလၢကမုာ်ဒီးတကးဒီး ဆိကမိၣ်လၢတၢ်တီၢ်ခဲ လီၤဆီဝဲဒၣ်ပအိၣ်ဒီးပစိာ်တိၢ်ထံသးတိၢ်ထံ ပကမၤဒ်လဲၣ်ကးလၢပအိၣ်စ့ ပအိၣ်စ့လၢတၢ်တီၢ်ခဲအံၤနီၤ တၢ်တီၢ်ခဲန့ၣ် ပအိၣ်စ့ဒ်လဲၣ်ကးလီၤ ပကအိၣ်မုာ်ဒ်လဲၣ်ကးလီၤ အန့ၣ်ဒီးတၢ်အလိၣ်ဒိလၢတၢ်တီၢ်ခဲအံၤလီၤ. တၢ်လၢအပူၤကွံာ်ဘၣ်ဂၤအိၣ်ဒီးဆိကမိၣ်လၢတၢ်လၢအပူၤကွံာ်လီၤ. အိၣ်ဒီးတၢ်လၢအပူၤကွံာ်န့ၣ် တၢ်လီၤနါတၢ်လီၤကျံ နမ့ၢ်ဆိကမိၣ်လၢတၢ်ပူၤကွံာ်လၢပတိၢ်နီၣ်တၢ်မုာ်ဒီးတၢ်မုာ်ညီ ဆိကမိၣ်က့ၤလီၢ်ခံပၤခီန့ၣ် ဒီးတိၢ်မၤဘူၣ်တၢ်မၤဘါတၢ်မၤတၢ်ဂ့ၤမၤတၢ်ဘၣ်တၢ်လၢတၢ်တၢ်ပှဲၤဒီးဆိကမိၣ်ဒ်န့ၣ် အမုာ်ဆူမုာ်စၢ် မ်ယၤဒီးတၢ်လီၢ်လံၤတၢ်ပူၤကွံာ်လၢအမ့ၢ်တမုာ်ဘၣ်မး လၢအလိာ်ကူမံလိာ်ကမၣ်မး လၢအလီၤထူၣ်လီၤကၣ်လၢတဂ့ၤတဘၣ် မ့ၢ်ဆိကမိၣ်တၢ်ဒီးတမုာ်ဘၣ်နအိၣ် အိၣ်ဒီးတၢ်ဒီးအိၣ်တီၢ်ခဲအံၤ မ့ၢ်ယၤဒီးအိၣ်ဒီး ဆူၣ်စါန့ၣ်အိၣ်ဒီးတၢ်လၢအပူၤကွံာ်လၢတၢ်အ့ၣ်လီၢ်တၢ်တိလီၢ်ဘၣ်နီၤ ဆိကမိၣ်ဝဲဒီးမဲာ်ထံလီၤမဲာ်နိလၢဟီၣ်စံစၢၤ ဟီၣ်စံစၢၤစံ မ်ယၤတၢ်ပူၤကွံာ်လံ တဆိကမိၣ်ဒီးအဘျုးဖျိအိၣ်တအိၣ်လၢၤဘၣ် ဆိကမိၣ်ဂ့ၤလၢတၢ်တီၢ်ခဲဆူညါပၢ် လၢကဂ့ၤလၢကဘၣ် အန့ၣ်ဒီးတမံၤ အန့ၣ်ဃီကးဒီးကးခွံကးဒီးကးဆိကမိၣ်လၢပကီ အဂၤထုးထီၣ် တမံၤတုၤ ကးတုၤမံၤတုၤကးတုၤလီၤတံၢ်လီၤဆဲး ယဲၢ်ယဲၢ် တဲဒၣ်ယဲၢ်ယဲၢ် ခီမညီ ထုးထီၣ်တမံၤတမံၤ တၢ်ခုၣ်ထီၣ်တမံၤတမံၤန့ၣ် မၤဆိဂီၤတမံၤတမံၤတကးတကး မ့ၢ်လၢအဝံၤတမံၤတမံၤ တမ့ၢ်မၤထံၣ်ကၠိဖးဒ့ တၢ်လၢတၢ်ထံၣ်ကၠိဖးဒ့ယၤန့ၣ်ဘၣ်ဘျီ တၢ်စဘုးန့ၣ် ဒ်သိးပျံၤဧါ မ့ၢ်လုၢ်ဧါ မ့ၢ်စဘုးလၢစါန့ၣ် ကွဲးလီၤန့ၣ် နးတချုး နမ့ၢ်မၤကယီကယီန့ၣ် ဒ်သိးပျံၤ လုၢ်ဧါန့ၣ် မ့ၢ်ထုအကယီကယီအီၤ တၢ်ခါ အလဲဝဲဖဲအကျိဖဲအံၤ နထုအကယီကယီ မုၢ်အဆူၣ်တိၢ်ထံ သးတိၢ်ထံ မုၢ်အဆူၣ်ဂၢၢ်သးဂၢၢ် အလဲအချ့ခီဒီး နကွဲးလီၤချ့ခီဒီး ဘၣ်ဂၤမၤချ့နီၤ ထၢက့ၤထၢလၢ ဒ်မၤဒ်နးဒ်စဘုးထီၣ် အန့ၣ်တၢ်ဆိကမိၣ်ဒ်န့ၣ်က့ၤ ဘၣ်ဘျီနဆိကမိၣ် တခါတုၤခါတုၤကယီကယီ မၤတၢ်အၢတၢ် မၤအါမံၤအါစၢ် တၢ်ဟဲအိၣ်ပှၤအါမံၤအါစၢ် မၤဆိတမံၤဆိကမိၣ် တခါတုၤခါတုၤ မ့ၢ်လၢအဝံၤတခါတုၤခါတုၤဒီးဝံၤမးန့ၣ် အိၣ်ရၣ်ကန့ၢ်ခါဆိကမိၣ်န့ၢ်ခါဒီး မၤမၤဆံးဆူဖးဒ့ခဲလၢာ် တၢ်တကချ့ ကဲဒီးတၢ်နီၢ်ဒီး မ့ၢ်မၤသးန့ၣ် တၢ်ဆိကမိၣ် ဆိကမိၣ်မံတုၤကၢ်တုၤ မၤမံတုၤကၢ်တုၤ ဒီးတၢ်လၢတၢ်ပှဲၤထီၣ်ဒီး အကလဲၤဝဲဒၣ် အကခါတုၤခါတုၤဝဲန့ၣ် ဒီးကကဲထီၣ်တၢ်လၢအဂ့ၤ တၢ်လၢအဘၣ် ကကဲကျဲလၢအဂ့ၤ လၢကတၢၢ်အမံၤ 10 တဲဒၣ်ဘၣ်ဆိကမိၣ်လၢပက မၤလီၤမၢ်လၢလီၤဆီဒီးပတၢ်အိၣ်မူ မၤဒ်လဲၣ်ကၢ်လီၤလၢအက အဂၤ လၢတၢ်ပှဲၤထီၣ် တအူတအူတမံၤတမံၤ တကထၢတကထၢ လၢအညီ လဲၤလၢအနး လဲၤခါလဲၤလၢအညီန့ၣ် မၤလၢအညီခဲစၢၤ လဲၤခါလဲၤဆိကမိၣ် လၢအက လၢတၢ်ပှဲၤထီၣ်အိၣ်ဘူးပှၤ မၤလၢအဘူးပှၤခဲစၢၤ တမ့ၢ်ဒီး မၤတၢ်လၢအစံၤ ဟဲက့ၤ ဆိကမိၣ်တၢ်နး လၢအနးခါစၢၤ မ့ၢ်တၢ်လၢအနးယၤ ပမၤတစ့ဘၣ်, ပနၢ်တပၢၢ်ဘၣ်, တၢ်တစ့ဘၣ်, မၤညါလဲၣ် မၤလၢအစ့ခါစၢၤမ့ၢ်နီၤ, အတစ့ဘၣ်န့ၣ် မၤလိမၤဒိ ဘျီကဲးဘျီကဲး စ့တၢ်ဝဲဘျီကဲးဘျီကဲး အန့ၣ်န့ၣ် တၢ်ကိးမံၤကိးကၢ်န့ၣ် အအိၣ်လၢပခီဖျိတၢ်, အိၣ်လၢပနၢ်ပၢၢ်တၢ်, အိၣ်လၢပကစၢ်, ပကမၤဒ်လဲၣ်ကၢ်လၢ လၢမုၢ်ဒီးပတၢ်အိၣ်ဆိကမိၣ်မုာ်, ဆိကမိၣ်ဘၣ်, အိၣ်မုာ်, အိၣ်ခုၣ်, ဘၣ်ဘျီတမၤတၢ်နီတမံၤဘၣ်, ဃိလၢဒ်တၢ်ဆိကမိၣ်န့ၣ်ဒီးလီၤနးလီၤကျံၤ ပတဆိကမိၣ်ဒီးအိၣ်တစ့ဘၣ်, အိၣ်တၢ်ဆိန့ၣ်ဘၣ်ဆိကမိၣ်, မ့ၢ်ဆိကမိၣ်တၢ်လၢအမုာ်လၢအဂ့ၤလၢအဘၣ်တမံၤတမံၤတမံၤတကၢ်တကၢ်, မ့ၢ်လီၤတံၢ်လီၤဆဲးဒ်သိးတဲနၤအမံၤတဆံန့ၣ် ဆိကမိၣ်, တၢ်အိၣ်တၢ်ဆိမုၢ်ဆ့ၣ်ဂီၤဟါဒီး ပတၢ်ဆိကမိၣ်လၢကမုာ်, ပကအိၣ်မုာ်အိၣ်ခုၣ်ကီးက့ၤ, ကိးမံၤကိးကၢ် အကဘၣ်ဃးလၢအစးဒီး တၢ်ဆိကမိၣ်တၢ်ဆိကမိၣ် ဘၣ်ဃးလၢတၢ်အိၣ်တၢ်ဆိတၢ်နီၢ်ကီၢ် လၢအပူၤကွံာ်တနီၤ, လၢအတတုၤဒံးဘၣ်တနီၤ, လၢတၢ်နီၢ်ကီၢ်လၢတၢ်အိၣ်တၢ်ဆိတခဲတနီၤ အိၣ်ဆံးဆူလၢအစး, အန့ၣ်တၢ်ဆၢကတီၢ်အိၣ်ဒံးတဆံယဲၢ်နၣ်ထံ ဘၣ်ဃးလၢမုၢ်ဂၤဖါတံၣ်ဖံဖု ပုၢ်ဝဲၢ် လၢကနၣ်ဒီးမဲာ်စံမဲာ်ထီတၢ်နံၤညါန့ၣ် မၤသးဒ်လီၤ စဲဂ့ၤတဂ့ၤ မူခိၣ်စူၤမူခိၣ်လီၤတၢ်အီၣ် ဖံးတၢ်မၤတၢ်အိၣ်တၢ်ဆိတၢ်ဆိကမိၣ်ဆိကမိၣ် မၤသးဒ်လဲၣ်ကၢ်လီၤ တဲစကံၢ်တဲစကီးစ့ လၢတၢ်ဆၢကတီၢ်မုၢ်ဆါနံၤညါအံၤ လၢဘၢၣ်တိလီၤစၢ် 089 955 0219, 089 955 0219 တၢ်ဆၢကတီၢ် 8:46 လံ, တၢ်ကပီၤကြၢးလၢ်လံနီၤ, တခဲန့ၣ် တၢ်ကပီၤချ့ ဖးချ့ကီး, ဖးချ့က့ၤ, ဒီးအါတီၤဒီးတၢ်အုၣ်ခံ, အါတီၤဒီးတၢ်စပီထီၣ်လံ, န့ၣ် လၢစးဟဲကဒီးစးလံနီၤ, တိကၠိဒီးကိးကထံ, တူၢ်လီၤခီဆၢ เจริญพร တလးလီၤခါန့ၣ် တလးတၢ်ကလဲၤ ကလဲၤ တလဲၤလၢခူလၢဃီဘၣ် တဲ ယတပီဘၣ်လၢခူမ့ၢ်လၢဃီလဲၣ်, တၢ်လၢညါလါညါလဲၣ် လၢပှၤကညီ လါညါတဘၣ် ပထံၣ်ညါန့ၣ် ပထံၣ်မ့ၢ် တၢ်သူၣ်ဖးခီဖးစးဒီးခါလၢလါဃီ လါဃီ တၢ်နံၣ်ညါအချ့တကဲန့ၣ် လါနွံ လါနွံပူၤလံဧါ လါနွံပူၤ လါဃီ မ့ၢ်လါနွံဒံးဧါ လါဃီဒံးဧါ မ့မ့ၢ်လၢခီဖးစးကီမးနံၤနံၤ ဒ်န့ၣ်ယၤ တၢ်နံၣ်န့ၣ် ယိၤတၢ်ချ့ဒီး ယိၤတၢ်ဒၢစံးဘျုးဒၢက့ၤ ဒၢစံးဘျုးပကဲခီ အအိၣ်ခံလါန့ၣ် ပတဲဒၣ် ယိၤတၢ်န့ၣ် အကီဒၢစံးအိၣ်ခံလါ ဒၢစံးအိၣ်ခံလါ ပှၤကညီန့ၣ် ပကမၤ ခံလါလဲၣ်တီၤလဲၣ်ညါဘၣ် လၢလါဃီခံလါဃီ လါခံလါဃီ အချ့တကဲအီၤ တၢ်နံၣ်ညါချ့ ချ့နာ်က့လၢကၠီၣ်တဲၣ် ပမ့ၢ်ဒွးတီၤတုၤတီၤတုၤန့ၣ် ကလဲၤလၢလါခူလံ ပမ့ၢ်ကွၢ်အံၤ ခီဖးစးဘၣ်ကီမးနံၤလါဃီ ဒီးလါဃီဒီးဒ်က့ၤ ပတဲဒၣ်အိၣ်ခံလါ တနံၣ်ဒၣ်အိၣ်ခံလါအိၣ်တလါ တဲဝဲဒၣ်ဒ်န့ၣ် ယိၤန့ၣ်တဲဝဲဒ်န့ၣ်ကီး ယိၤန့ၣ်န့ၣ် အတဲဒၣ်လါဃီခံလါ ဒ်န့ၣ် တဲဒၣ်လါအါထီၣ်တလါကၢ်ခီန့ၣ် အယိၤဒၣ်တဲဝဲဒ်န့ၣ်က့ၤဒီး သုမ့ၢ်ထံၣ်ပှၤ မ့ၢ်ဒွးတီၤတုၤတီၤတုၤတီၤတုၤန့ၣ် လဲၤလၢလါခူလံ မ့ၢ်တဲအ့ၣ် အဂၤဘၣ်ဒီး ဒ်သိးညီ ပကဘၣ်မၤက့ၤခံလါကၢ်ခီယိၤန့ၣ်ကါ ဘၣ်မၤကၢ်ခီယိၤန့ၣ်ကါ ဒီးပဲာ်စီၤဟိဒီးစံးစီၤဟိန့ၣ် အကီအတဲဝဲဒ်န့ၣ်ဒီး ယိၤတဲဝဲဒ်န့ၣ်က့ၤဒီး တခါန့ၣ်န့ၣ် ပှၤလၢအပူၤကွံာ်သးလၢပဖိသၣ်ပဘါဆ့ၣ်မၤနၤ ဘၣ်ခးဖးစးဘၣ်ခးလါဃီပဝဲ ဒ်န့ၣ်ယၤ ပယိၤတၢ်ဘၣ်ဒ်န့ၣ်ကဲ ปกติ အဂၤ เดือนเก้า เดือนสิบ မ့ၢ်ယိၤတၢ်န့ၣ် เดือนเก้า န့ၣ် အတၢ်လဲၤလၢ အတၢ်လဲၤလၢ เดือนสิบ လံဒီး တၢ်လၢညါ တခါန့ၣ် အတၢ်မၤသး မ့ၢ်ကမၤက့ၤဝဲဒၣ်ခံလါ ဖးဖှိၣ်က့ၤဝဲဒၣ် เดือนแปดสองหก เดือนสิบสองหก ဒ်န့ၣ်န့ၣ် တခါန့ၣ် မ့ၢ်ယိၤတၢ်ဒီးပှၤကညီတၢ်ဒီး မၤသးဒ်န့ၣ် မ့ၢ်ကၠီၣ်တဲာ်ခါဒီးတၢ်ဘၣ်, မၤသးဒ်န့ၣ်, ဖိဘၣ်ပှၤကညီ ဇိဒီးပှၤကညီက အလဲၤလၢတၢ်ကၠူခါ တၢ်ဂုၢ်ခါ တၢ်ဘၣ်ဘျီ တၢ်ကၠူရါ တၢ်ကၠူချ့ တၢ်ကၠူကမလဲၤ စးဒ်န့ၣ်ကတခါန့ၣ်, ဒ်သိးတၢ်ကၠူဘၣ်လၢဒီး တၢ်ကၠူလီၤကီဘျီဒီး အဂၤနမ့ၢ်စးန့ၣ် တမူခိၣ်တဂ့ၤကၠူဒ်ဒီးကၠူလံ, ဘၣ်ဘျီလၢ အဂၤဒ့ၣ်ညါကၠူဂ့ၤဒီးလၢစီအိၣ်, အန့ၣ် တခါန့ၣ် အဟးဆူအစးဒ်န့ၣ်ဂၤနီၤ, အန့ၣ်န့ၣ် ဟးဆူအစး, ဒ်သိးန့ၣ် ဘၣ်နံၤနံၤန့ၣ် ခီဖၣ်စးလၢအဂၤတိၢ်ဒၢကလကဒါ မ့ၢ်တၢ်နံၣ်ညါဘၣ်လၢပျၢ် ကျါဒၢကလကဒါ လၢပျၢ်ဒၢကလကဒါ အိၣ်ကီၢ်ကၢ်န့ၣ် တခါန့ၣ် အမၤစးဒ်န့ၣ်, အမၤစးဒ်န့ၣ် ပှၤကညီကဘၣ် ဒိကဘၣ် အထုးလၢလါထီၣ်လါလီၤ, အကဟးဆူစးကဲကဲတနံၣ်ကဲနံၣ်ကဲနံၣ်ကဲကန့ၣ်, ပကဘၣ်ဆူအဟးဆူစးရါန့ၣ်မ့ၢ် မၤဂၤခံလါ, မၤလၢအဘၣ်လၢကဲစး, တၢ်ကန့ၣ် မၤစးန့ၣ် အကူကြူးကူကြူးဒီးထု အထုဆၢထီၣ်ဂၤကဲ အမ့ၢ်ဆၢဆၢညါဒီးထုကၢ်လီၤကဲဒ်န့ၣ်ဂၤန့ၣ် မၤစးဒ်န့ၣ်ဧါ, တနံၣ်တနံၣ်, ကၠီၣ်တဲာ်ဒၣ်ဘၣ် မၤစးဒ်န့ၣ်ဧါ, အိၣ်ဒ်န့ၣ်ထီဘိ, အိၣ်ဒ်န့ၣ်လၢခံလၢပျၢၤလံဂၤတခါန့ၣ်, မၤစးဒ်န့ၣ်, အိၣ်တနံၣ်တနံၣ်တနံၣ်ညါ စ့စ့အိၣ်တနံၣ်န့ၣ် နထုဘၣ် နမ့ၢ်ထုက့ၤဘၣ်တၢ်, တနံၣ်ခံနံၣ်သၢနံၣ်လွံၢ်နံၣ် အဘၣ်က့ၤလၢအတီၤဒီး ဘၣ်ဘၣ်ဘၣ် လဲၤလဲၤလဲၤ လဲၤလဲၤ ထုလီၤက့ၤဒီး ကၠီၤဒၣ်န့ၣ် မၤစးဒ်န့ၣ်က့ၤအီၤ, မၤစးဒ်န့ၣ်က့ၤ, တဲဒ်န့ၣ်န့ၣ် တၢ်ဒ်န့ၣ်, တၢ်နံၣ်ညါတၢ် ဒ်သိးတၢ်ချ့တကဲး, မၤစးဒ်န့ၣ် ဒ်န့ၣ်နီၤ, တဲတခါလဲၣ်လၢဘၣ်ကျဲစ့ၢ်ကီး, တဘျုး, တဘျုးန့ၣ်ဖုလၢမ့ၢ်ဒိခံ, တူၢ်လီၤခီဆၢ, ไหว้สาตุ๊ลุงครับ เจริญพร จากวัดน่านเนาะ ครับ จากวัดน่านครับ มาฟังวันดีครับ ท่านลุงครับ อู้กันไป น่านเป็นไงบ้าง ฝนตกดีเนาะ ครับ เดี๋ยวนี้ก็ฝนตกนะครับ อันน่านครับ อ๋อ ดีละ ดีละ ฝนตกน่าจะทั่วอยู่นะ คืนสองคืนนี่ตกตลอดนะ ครับ ดีละ ดีละ อนุโมทนาเนอะ ครับ กำลังใจท่านครูนะ ครูอยู่ดีมีสุข อายุมั่นยืนยาวนะครับเนอะ สาธุ สาธุ อนุโมทนา อันนี้เจริญพร လီၢ်ဖးတံၢ် အိၣ်လၢပၢ်လီၢ် အိၣ်လီၤ လၢပၢ်အိၣ်ဖံ အပၢ်ခူမး အပၢ်ခူမးလီၤ လၢစးမၢဘၣ်ခီ မူကစူၤဂ့ၤနီၤ လၢထီၣ်ပှဲၤထီၣ်ဂ့ၤလံ ဖံတၢ်မၤတၢ် အိၣ်လၢစံာ်လၢဃီ မုာ်မုာ်ခုၣ်ခုၣ် ဘၣ်ဘျီ တၢ်ခဲန့ၣ်လၢ တၢ်အိၣ်တၢ်ဆိးလၢတၢ်ပျီဘၣ်ဘျီ ဆူၣ်နီၢ်ဆါက့ၤ တၢ်လဲၤတၢ်က့ၤ တၢ်ကၠိတၢ်ဆါ ဒီးကနၣ်စိၤတၢ်စီအိၣ်လၢစံာ်လၢဃီ ဖံတၢ်မၤတၢ်လၢ စံာ်လၢဃီလၢမုၢ်ဒံး မူကစူၤဂ့ၤနီၤ ဂ့ၤလံ တၢ်စူၤခါဒီး တၢ်စူၤခါဒီးဘၣ်စူၤဝဲ ဂ့ၤလံတၢ်ဘျုးတၢ်ဖှိၣ် တၢ်ဘျုးနီၤတံၤနီၤ တၢ်ဘျုး မုၢ်ဆါဖှံအိၣ်ဆူၣ်အိၣ်ချ့ မၤဒီးလၢစီၤတစဲးဒီး ဝါစဲးနီၤ နဂၤလၢတန့ၢ်ဝါစဲးဒံးဘၣ် ပကဃၢကန့ၢ်ထိဝဲဒီး လၢစီၤတစဲးဒီး မၤစီၤလၢစီၤတစဲးဒီးနီၤ တူၢ်လီၤခီဆၢ လီၤအၢ လီၤဖံး လီၤဖံး ဆၢကတီၢ်အိၣ်ဒံး 7 နၣ်ထံ 089-955-0219 လဲၤစံၣ်လဲၤဃီလၢ လၢမူခိၣ်တစူၤဒံးအိၣ်ဒံးကဲအံၤ တတၢ်ဘၣ်အိၣ်ဂၤလၢ အါလၢကၠိလီၤတံၢ်လီၤဆဲးက့ၤကါလၢ လၢ อำเภอลี้ ဘၣ်ခီ တိၢ်ဟိကၠါဘၣ်ခီ လၢညါတဲမူခိၣ်တပီၢ်စူၤဧါ မ့ၢ်တၢ်ဆိၣ်ညါန့ၣ် အက စူၤလီၤဂီၤကဲ တၢ်ဘၣ်စကုၤအီၤက့ၤ တုၤလၢ ထံခူ လါခူ မ့ၢ်ထံခူဧါ ဘၣ်ဒီးဒီးလါဃီထီၣ်ဒံး ဘၣ်မၤဂၤခံဘ့ၣ် ဒ်န့ၣ်က တၢ်နးတပၢၢ်က့ဘၣ် ဘၣ်ကလၢလံာ်လၢလါဘၣ်စုကယီကယီ တူၢ်လီၤခီဆၢ เจริญพร ဒ်လီၤမုၢ်ဂၤနံၤညါအံၤ မၤသးဒ်လီၤ ကနၣ်ဝံၤ မူခိၣ်စူၤတၢ်အုၣ်ခံ မူခိၣ်စူၤဂ့ၤယၤ မုၢ်ခုၣ်စူၤဂ့ၤက့ၤ တၢ်အုၣ်ခံပှဲၤထါသဝီညါ လၢကၠီၤတိဘၣ်ခါ ဘၣ်ဃးလၢတၢ်စူၢ်ဘုစူၢ်ဟုအါလၢ village ချ့လံကါ လၢမ့ၢ်တၢ်လၢ ဇိၤန့ၣ် တဝံၤဒံးဘၣ် ဖဲစး အ ဇိၤတၢ်အိၣ်ဒံးနီၢ်ဒံးနီၢ် ပှၤကညီတၢ်ဝံၤလံဧါ ပှၤကညီယၤ ထံဂ့ၤတကဲနီၤ လၢပှၤကညီန့ၣ်တၢ်ဝံၤလံ လၢန့ၣ်တၢ်ဝံၤလၢာ်လံ လၢအထံအိၣ် လၢတၢ်လၢတၢ်ပှဲၤတၢ်အိၣ်န့ၣ် အါလၢအဝံၤလံ မ့ၢ်ယၤဘၣ်ဂၤထံတအိၣ်ဒံးဘၣ်အိၣ်ဒံး ဘၣ်ဂၤထံတအိၣ်န့ၣ် ဖဲစး န့ၣ်န့ၣ် ထံတအိၣ်ဒီးဘၣ်ခိး ထံတအိၣ်ဘၣ်ခိး ဘၣ်ခိး ဒ်န့ၣ်တၢ်ဘျုးအဖဲစး တၢ်ဘျုး မ့ၢ်မုာ်သးဖှံအိၣ်ဆူၣ်အိၣ်ချ့ မၤတစဲးလၢ တၢ်ကိးမံၤကိးကးဒီး ဆိကမိၣ်လၢအမုာ်ဃီ ဒ်သိးတဲန့ၣ် တၢ်ဆိကမိၣ်အါမံၤအါကး ဆိကမိၣ်ကိးမံၤကိးကးဒီး နီၢ်စူၢ်နာ်သးဒီး ဘၣ်ဆိကမိၣ်လၢအမုာ် ကိးမံၤကိးကးဒီး တၢ်ဆၢကတီၢ်လဲၤဝဲတၢ်ကျဲစ့ အိၣ်မးဒ်လၢခံလၢပျၢၤလံ လၢနံၣ်လၢလါဒီး လဲၤဒ်န့ၣ်ဒီးက့ၤ ပကဘၣ်ဆၢထီၣ်ခီၣ်ထံးလါ တလါလီၤလီၤလၢအစီၤဧါ, မ့ၢ်မၤလၢအစီၤဒီး ဆိကမိၣ် အကဘၣ်လီၤအသး, တနံၤညါအံၤ လါဃီပူၤလံ ပဆၢထီၣ်ဒီးလါဃီဒီးလၢအစီၤဒီးတလါဒီး, မ့ၢ်ဆၢထီၣ်လၢအစီၤဒီး ဆိကမိၣ်ကဘၣ် ဆိကမိၣ် လါဃီထီၣ် လါဃီထီၣ်တနံၤန့ၣ် မ့ၢ်တၢ်စံးကၢ်ဒ်န့ၣ်တၢ်ဒီး ဆူညါပၢ်ဘၣ်ဂ့ၤဒီးဝဲ, လါဃီထီၣ်တနံၤ, မ့ၢ်မၤလၢလါခိၣ်ထီၣ်ဒီးတနံၤဒီး ကချ့တကဲးဧါ, အဃိလဲၤမၤဘၣ်ဂ့ၤလၢလါပျုၤခီဧါ, ဒီးစိန့ၣ်ဒၣ်မၤတၢ်န့ၣ်ယဲ, အအိၣ်ဒီးက့ၤန့ၣ် နတပၢၢ် က့ၤအတဲပှၤကညီအငိၢ်ဒီး စိဒၣ်ငိၢ်ဒီးက့ၤ 12 คน เดือน 8 2 คน အတအိၣ်ဒီးက့ၤဒီး အိၣ်က့ၤအီၤ အကထၢစးခံလါ တၢ်လၢ မုၢ်လၢဘီလၢတၢ်အရံး ပကမၤက့ၤဒ်န့ၣ်ကါ ဘၣ်မၤစ့ၢ်ကီးစိန့ၣ်ကါနီၤ, မ့ၢ်တမၤန့ၢ်ဘၣ် အတဘၣ်လီၤအတီဒီး အတူၢ်လီၤခီဆၢ เจริญพร နၢ်ဟူဧါ, လီၤ ဖါတံၢ်လီၤလၢ အိၣ်လီၤ, အိၣ်ကံၢ်မဲဧါ, နအိၣ်လဲၤတီလီၤ, နအိၣ်เขตสันกำแพง နအိၣ်စးကၣ်ပဲဧါ, နကနၣ်ဝံၤဒ်ယိၣ်က့ၤနုၤ, စးကၣ်ပဲ နကနၣ်ပှၤကညီကိးမးနံၤဧါ, ယကနၣ် ယကနၣ်ဒီး ယလဲၤတဘၣ်ဃီလဲၣ်ဒီး ပကထုးကပူၤဒီး ကလုၢ်စဲး ကနၣ်ဟူလိာ်မးဒီး ဒ်န့ၣ်နၤ, ကလယၤယၤ, ကလယၤလၢဃိာ်ထံညါ, ဒီးနကနၣ်ခါန့ၣ် နအိၣ်တတီန့ၣ်န့ၣ် အဝံထယိၣ် คลื่นสถานีလဲၤတီလီၤန့ၣ် စးကၣ်ပဲန့ၣ် လၢ คลื่น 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 ကီၢ်စူဝဲဒီး คลื่นวิทยุန့ၣ် 103 နုၤ, 103 ใช่ ใช่ 103 နၤ, ဒီးကီၢ်စူဝဲဒီး အိၣ်လၢကံၢ်မဲဒီးကနၣ်ဂ့ၤလံ, စူၢ်ခုသးခု, တလီၤစးဟဲဒီးတစးဒီး, ယကထိวันเสาร์ วันเสาร์เวลาตี 5 ถึง 6 โมงန့ၣ် မုၢ်ဟါလီၤပာ်တဲတဲန့ၣ် ယအိၣ်လၢဃိာ်ထံန့ၣ် ယတဲကမၣ်ဂီၤကမၣ်ဟါ ပၢဒီးကမၣ်ဂီၤကမၣ်ဟါ မ့ၢ်ကလၢ အိၣ်ထီဘိလီၤ, မ့ၢ်ကလၢ စထါနံၤလၢ ဝ့ၢ်ပူၤန့ၣ် အတရးဝဲဘၣ် ကမၤသးဒ်န့ၣ်, မ့ၢ်ကလၢ วันพฤหัส วันศุกร์န့ၣ် 2 ทุ่มถึง 3 ทุ่มန့ၣ် အအိၣ်က့ၤ 2 ทุ่ม 3 ทุ่มန့ၣ် လၢ วันพฤหัส ဒီး วันศุกร์ မ့မ့ၢ် สถานีวิทยุวัดฝายหิน န့ၣ် အရးဝဲဒၣ်ကီမး 7 လီၤ. မ့မ့ၢ် တခါန့ၣ်က မ့ၢ်မုၢ်ဟါလီၤန့ၣ် ကမၤသးဒ်န့ၣ် 2 ทุ่ม 3 ทุ่ม ကျါန့ၣ်လီၤ. วันพฤหัส วันศุกร์ လီၤဆီဝဲဒၣ် วันพฤหัส วันศุกร์ န့ၣ် ကဲပၢၢ်ဒီးပှၤ 103.50 ယၤ, 104 104 တခါန့ၣ် လၢ 104.5 5 โมงถึง 6 โมง လၢဂီၤနၢ်ခုၣ်ယီၤ, အန့ၣ်န့ၣ် တၢ်ဘျုးနီၤ, တၢ်ဘျုးဘ့ၣ်မုၢ်စၢဖှံ, တၢ်ဘျုး တၢ်ဘျုး, မုၢ်ဂၤ အထိစါလၢ Facebook ဝဲဒၣ် အတ online လၢ สถานี န့ၣ် တန့ၢ် รับสาย ဘၣ်ထိလၢအဂၤ มือถือ လၢ 0899550219 မ့ၢ်တၢ်ဆၢကတီၢ်လၢလံကၠီဒီးက့ၤ တၢ်ဆၢကတီၢ်လၢတၢ်နံၤညါအံၤ လၢ สถานีวิทยุ ကလုာ်လီၤတတီၤဂ့ၤတတီၤဂ့ၤ ทุกคลื่นทุกสถานี เวลาตอนนี้ก็ 6 โมงพอดี ก็ขอขอบคุณท่านอาจารย์ทุกรูป แล้วก็เจ้าของสถานีทุกคลื่นทุกสถานี စံးဘျုးစံးဖှိၣ်ဘၣ်မုၢ်ဂၤဖါတံၢ်ဖံဖု ပုၢ်ဝဲၢ် ကိးဒံကိးဂၤ တၢ်ဆၢကတီၢ်လၢ ခဲမၤခီၣ် ခဲမၤခီၣ်လိဂီၤ တန့ၢ်အိးထီၣ်တၢ်စီၣ်တၢ်ဆဲးဘၣ်နီၤ မ့ၢ်ဝဲဒၣ်လၢ ကဘၣ်လဲၤလီၤလၢဝဲစံၣ်စိၤဒါထံၣ် လဲၤမံၤ လဲၤမံၤခဲမၤခီၣ်တနၤ က့ၤထီၣ်လိဂီၤနံၤ န့ၣ်ဒီး တဲဘၣ်သ့ၣ်ညါ ပှၤလၢဒိကနၣ်တၢ် วิทยุ ဒ်န့ၣ်နီၤ ဘၣ်ဘျီ ပၢၢ်ဒီးတစဲးဘၣ် လဲၤလၢပာ်လဲၣ် အန့ၣ်ဒ်န့ၣ် တၢ်ဘျုး ဘၣ်မုၢ်ဆါဖှံအိၣ်ဆူၣ်ချ့ อายุ วัณโณ สุขัง พลัง နီၤ တၢ်ဘျုး.